မဆါအံၤ လါမ့ၤထီၣ် 1 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်အဝ့ၢ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤတတီၤန့ၣ် အ့ဖြ့လါထီၣ် 29 သီ ဟါခီ 4 နၣ်ရံၣ်အဆၢကတီၢ် KNLA ပာ်ဖှိၣ်ပှၤသုးဖိအတၢ်ဒုးအီၤတၢ်ဒုးဆူၣ်ဒီး တၢ်ဒုးအတီၢ်ပူၤ ယိၤကီၢ်တခီပၤ ယိၤဘၣ်မူဘၣ်ဒါသ့ၣ်တဖၣ်န့ၣ် ဖဲဖီပြးကီၢ်ရ့ၣ် ကီၢ်စဲၣ်ဒီတဘိ တၢ်ဘံၣ်ဘဲကအိၣ်အဂီၢ် အသုး F-16 တၢ်ဒုးကဘီယူၤခံစိၤ ယူၤဝ့ၤဝီၤအသးအိၣ်န့ၣ်လီၤ. ဖဲကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ် အဖၣ်ကၠံအသဝီ ဖၣ်ကါကိလီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် အ့ဖြ့လါထီၣ် 29 သီ ဂီၤခီ 9 နၣ်ရံၣ်အဆၢကတီၢ် အသုး drone တစိၤဟဲတ့ၢ်လီၤမ့ၣ်ပိၢ်သၢဖျၢၣ်ဒီး ဖိသၣ်အပိာ်ခွါ 15 နံၣ်တဂၤ, လီၢ်ကဝီၤအပိာ်ခွါအသးနံၣ် 41 ဂၤသံကွံာ်အိၣ်ဒီး ဖိသၣ်ခံဂၤဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတလဲၤကီၢ်စဲၣ် ယ့ၣ်ကီၢ်ဆၣ် သုးမီၤစိရိၤအသုး ခလရ 106 သုးရ့ၣ်အပှၤသုးဖိအိၣ် အဂၤ 400 အသုးတၢ်လီၢ်ကဝီၤ ပှၤသုးဖိအသုးကျိၤထီၣ်ထီၣ်ဖဲ အ့ဖြ့လါထီၣ် 28 သီ မုၢ်ထူၣ် 12 နၣ်ရံၣ်အဆၢကတီၢ် တုၤဖဲအၣ်သးယၤအသဝီဒီး ကန့ၢ်ကမီအသဝီအကဆူး တလၢၤအသွံၣ် ပာ်ဖှိၣ်အသုးမုၢ် ယ့ၣ်ပျီကၠါ YGF အပှၤသုးဖိ တလၢၤထီဒါ ပှၤထီဒါဒၣ် MSRF အပှၤသုးဖိဒီး ယၤမညါအသုးမုၢ် တလၢၤ RMA အသုးရ့ၣ် 901 အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အဂၤ 20 န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢကချ့ၣ် တၢ်ပူၤဖျဲးအသုးမုၢ် KIA ဒီး PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲလၢ အ့ဒိးအဝ့ၢ်န့ၣ် အ့ဖြ့လါထီၣ်အသီ 30 မုၢ်နၤခီအဆၢကတီၢ် သုးမီၤစိရိၤပှၤသုးဖိတခီပၤက့ၤမၤန့ၢ်ဝဲအိၣ်န့ၣ်လီၤ. အ့ဒိးအဝ့ၢ် ဘၣ်တၢ်ဒုးအီၤအတီၢ်ပူၤန့ၣ် တၢ်ဒုးကဲထီၣ်အဒိၣ်ဒီးအဆံးခဲလၢာ်ခဲဆ့ 17 ဝီအိၣ်ဒီး KIA KPDF ပာ်ဖှိၣ်ပှၤသုးဖိအစိၣ်အိၣ်တီ 33 စိၣ် အကျိအိၣ်တီအကလုာ်ကလုာ် 18 ခိၣ်န့ၣ် သုးမီၤစိရိၤပှၤသုးဖိတခီပၤမၤန့ၢ်ဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ထီၣ်ကီၢ်စဲၣ် ကၣ်ပၢလဲၣ်ကီၢ်ဆၣ် ကၠ့ၣ်ဒွ့အဝ့ၢ် အ့ဖြ့လါထီၣ် 29 သီ ဂီၤခီနၣ်ရံၣ် 10:15 မံးနံးဆၢကတီၢ်ဒီး အ့ဖြ့လါထီၣ်အသီ 30 မုၢ်ဃ့ၢ်လီၤ 1 နၣ်ရံၣ် မံးနံး 20 ဆၢကတီၢ် သုးမီၤစိရိၤအပှၤသုးဖိ အသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံသီအတီၢ်ပူၤန့ၣ် လီၢ်ကဝီၤဖိသံကွံာ်အပိာ်ခွါဃိးဂၤဒီးအပိာ်မုၣ်တဂၤအိၣ်န့ၣ်လီၤ. ဘၣ်ဒိဘၣ်ထံးခဲလၢာ်ခဲဆ့အိၣ်သၢဂၤဒီး ဝၤခူၣ်ဟီၣ်ခိၣ်စဲးသိလ့ၣ်တစိၤ, သိလ့ၣ်အဆံးတစိၤဒီး မီထိၣ်တစိၤဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ဆၣ် ပ့စလၢအဝ့ၢ် သုးမီၤစိရိၤအသုး ခလရ 264 သုးရ့ၣ် အသုးတၢ်လီၢ်ကဝီၤကပၤ ယွၤမးအသဝီ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် အ့ဖြ့လါထီၣ် 27 သီ မုၢ်နၤခီအဆၢကတီၢ် Spring Valley ကီၢ်လၢ်အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အဃိ အပှၤသုးဖိအအိၣ်တီသ့ၣ်တဖၣ် ဂုၤကွံာ်အသးဒီး သုးတၢ်လီၢ်ကဝီၤန့ၣ် Spring Valley ကီၢ်လၢ်အပှၤသုးဖိသ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူအိၣ်န့ၣ်လီၤ. ခံဝီတဝီဖဲအ့ဖြ့လါထီၣ် 29 သီ ဂီၤခီအဆၢကတီၢ် သုးမီၤစိရိၤပှၤသုးဖိသုးကွၢ်သုးဒီတၢ်တၢ်လီၢ်ကဝီၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်ခံဂၤဒီး အသုးခိၣ်ယီၤဒိၣ်ဒီး ပှၤသုးဖိအအိၣ်တီသ့ၣ်တဖၣ် ပာ်တီအသုးတၢ်လီၢ်ကဝီၤဂုၤကွံာ်အသးအိၣ်န့ၣ်လီၤ. အခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ချၢၣ်လွံၢ်ထူၣ်ကီၢ်ဆၣ်လီၢ်ကဝီၤကိးညါပူၤ အသုးကျိၤသ့ၣ်တဖၣ် ဟဲထီၣ်အိၣ်ဒီးတၢ်အိၣ်သးဃံးထီၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် တိၣ်တ့ၣ်ကီၢ်ရ့ၣ် ကိးဆၣ်ကိကီၢ်ဆၣ် သုးမီၤစိရိၤအသုး ခလရ 70 အသုးရ့ၣ်ခိၣ်ခံ သုးခိၣ်စၢမ့ၣ်အူ တခိၣ်ရိၣ်မဲ အပှၤသုးဖိသ့ၣ်တဖၣ်န့ၣ် ဟးသုးကွၢ်သုးဒီဝဲဒၣ် တမှံၤစရီသ့ၣ်တဖၣ်ဒီး ခးဝ့ၤဝီၤတၢ်ဒီးသးစၢ်သ့ၣ်တဖၣ်ဖီၣ်ဝဲအိၣ်ဒီး ဃ့ဝဲလၢကျိၣ်စ့သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် နးမးကီၢ်ဆၣ် န့ဒဲကၠံအသဝီတခီပၤ ထီၣ်ဒီးသုးမီၤစိရိၤပှၤသုးဖိအဂၤ 200 အသုးကျိၤန့ၣ် အ့ဖြ့လါထီၣ်အသီ 30 ဂီၤခီ 11 နၣ်ရံၣ်ဆၢကတီၢ် တုၤဖဲတၢ်မိၢ်အသဝီဒီး ၡီၣ်ဆၣ်အသဝီအကဆူး ဘၣ်တၢ်ယိၤလၢမ့ၣ်ပိၢ်လွံၢ်ဖျၢၣ်အဃိ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးဃုဂၤအိၣ်န့ၣ်လီၤ. တၢ်ဒုးတဘျီအံၤ PDF သုးရ့ၣ် 903 သုးရ့ၣ် 902 ဒီးနးမး ပကဖ အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.